ဂီၤနံၤဟါလၢအဂ့ၤကိးဂၤဒဲး, ယ video တခါအံၤ ယအဲၣ်ဒိးတဲဖျါဒၣ်တၢ်ဂ့ၢ်တၢ်ကျိၤ ဖဲခဲနံၣ်အံၤ ယကပျးထီၣ်တၢ်ဂီၤတခါအံၤ, ဖဲတၢ်ဂီၤတခါအံၤအအိၣ်ပူၤန့ၣ် ပှၤကညီ European အသိး network မ့ၢ်နီၤ, သိးဝဲကွဲမုာ်ပှၤခံဂၤအံၤမ့ၢ်နီၤ, ပှၤခံဂၤအံၤဝံၤန့ၣ် အဝဲသ့ၣ်ကဟူးဂဲၤန့ၢ်ပယီၤအဂီၢ်မ့ၢ်နီၤ. အဃိမ့ၢ်န့ၣ် တၢ်တခါအံၤန့ၣ် European Karen Network တခါအံၤ အဝဲသ့ၣ်အတၢ်မုၢ်လၢ်မနုၤတခါလဲၣ်, ဝံၤန့ၣ် အခဲနံၣ်အသိးကွဲမုာ်ပှၤပယီၤခၢၣ်စးခံဂၤ, တၢ်ခံဂၤအံၤ အမၤန့ၢ်ပှၤကညီဂီၢ်မနုၤတၢ်ဘျုးတၢ်ဖှိၣ်အိၣ်တခါလဲၣ်, ပှၤကညီလုၢ်ဟဲလုၢ်ပယီၤအခၢၣ်စးသဲး အသိးအတၢ်သူၣ်ပာ်သးလုၢ် ပပှၤကညီဖီခိၣ်န့ၣ် သ့ၣ်စၢ်ဖးကဒါ ပပှၤကညီဖီခိၣ် ယီၤကဒါဘီမ့ၢ်နီၤ, ပှၤတကၠူၣ်အံၤ တၢ်လံၣ်တၢ်လီ လီၤပှဲၤလၢကၠူၣ်အံၤ ဖဲပတလီၤဘၣ်န့ၣ် ပဘၣ်ပလီၢ်သးမ့ၢ်နီၤ. အဃိန့ၣ် ယအဲၣ်ဒိးတဲဖျါဘၣ်သးတၢ်ဂ့ၢ်တၢ်ကျိၤတခါအံၤ, ခဲနံၣ်မ့ၢ်ဘၣ်ကွၢ်န့ၣ် ဖဲဖုသးပှၢ်တဂၤအံၤမ့ၢ် ဖုသးပှၢ်တဂၤအမံၤအီၤ မန်းဝင်းခိုင်သန်း အ history န့ၣ် ပကက့ၤကွၢ်ကဒါတစဲး, အဖုအီၤန့ၣ် အမံၤလၢ မန်းဘခိုင်, ဖဲခဲနံၣ်ယပာ်ဖျါလီၤတၢ်ဂီၤတခါအံၤန့ၣ် မန်းဘခိုင်န့ၣ် လၢညါခီန့ၣ် အမၤသရၣ်ဒုးပပှၤကညီ တၢ်ကရၢကရိ, လၢညါခီန့ၣ် လၢစီၤဘၣ်အူကၠံဒီးခံခါန့ၣ်မ့ၢ်နီၤ. ဝံၤန့ၣ် အဝဲအဖီၣ်သကိးစုလၢ အောင်ဆန်း ဝံၤန့ၣ် အယီၤကဒါဘီလုၢ်ပပှၤကညီဖီခိၣ်ဝံၤန့ၣ် ပယီၤသဲးပာ်ပနီၣ်အီၤလၢမၤထူရၤတဂၤမ့ၢ်နီၤ. ဖဲတၢ်ဂီၤတခါအံၤန့ၣ် ဖဲယဝိုင်းပြတၢ်ဂီၤတခါအံၤန့ၣ် ဖဲပယီၤသဲးအမၤထူရၤသဲးအသံခွံဂၤမ့ၢ်နီၤ, အသံခွံဂၤ အောင်ဆန်း သဲးအသံခွံဂၤန့ၣ် ဖဲပၢ်အံၤအဖုဘၣ်မ့ၢ်နီၤ, အဖုမံၤအီၤ မန်းဘခိုင် ဖဲမုၢ်ကီၢ်ယတဲန့ၣ် လၢအဖုခါလံၤလံၤန့ၣ် အယီၤကဒါဘီလုၢ်ပပှၤကညီဖီခိၣ် ဖဲ 1947 နံၣ် March 3 သီန့ၣ်မ့ၢ်နီၤ, ဖဲပၢ်န့ၣ်ပှၤကညီတၢ်အိၣ်ဖှိၣ်အိၣ်တခါ, ဖဲပၢ်န့ၣ်စီၤဘၣ်အူကၠံသဲး ပှၤကညီဖိသးတၢ်အိၣ်ဖှိၣ်အိၣ်တခါမ့ၢ်နီၤ, ဖဲပၢ်န့ၣ်ပပှၤကညီသဲးအကသဘ့ၣ်မးပယီၤမ့ၢ်နီၤ, ဖဲပၢ်န့ၣ်ပှၤတၢၣ်ပီၣ်တၢၣ်ပီလိာ်သးအခါန့ၣ် အဝဲသ့ၣ် မန်းဘခိုင်သဲးအဖုသဲးမ့ၢ်နီၤ, အဖုသဲးဟးထီၣ်လၢ KNU တၢ်ကရၢကရိမ့ၢ်နီၤ, အဝဲသ့ၣ်အီၤ တတူၢ်လိာ်ပပှၤကညီအကထီဒါပယီၤအသိးတတူၢ်လိာ်ဘၣ်မ့ၢ်နီၤ, အဝဲခီန့ၣ် အတူၢ်လိာ် အောင်ဆန်း, အဖီၣ်သကိးစုလၢ အောင်ဆန်း ဝံၤန့ၣ် မုၢ်တနံၤန့ၣ် အဝဲကဲထီၣ် ဖဲလဲၣ်တီၤလဲၣ်န့ၣ် အဝဲကဲထီၣ်ပယီၤမၤထူရၤတဂၤမ့ၢ်နီၤ. တၢ်အံၤအီၤန့ၣ် အဖုတၢ်ဂ့ၢ်တၢ်ကျိၤမ့ၢ်နီၤ, မ့ၢ်ဘၣ်ကွၢ်ကဒါကဝဲအဂ့ၢ်ကျိၤအီၤန့ၣ် အဝဲန့ၣ်လၢ နေဝင်း သဲးအခ့ခါန့ၣ်လၢ အဝဲသ့ၣ်မၤစၢၤပယီၤ မဆလအခ့ခါန့ၣ်မ့ၢ်နီၤ, တၢ်န့ၣ်ခါန့ၣ်လၢအဝဲသ့ၣ်မၤစၢၤပယီၤ, ပယီၤတဖုဂ့ၤတဖုဂ့ၤဟဲထီၣ်န့ၣ် အဝဲသ့ၣ်မၤစၢၤပယီၤလီၤမ့ၢ်နီၤ. မ့ၢ်ဘၣ်ကွၢ်ကဒါအဝဲသ့ၣ် ပှၤဟံၣ်ဖိဃီဖိတဒူၣ်အ history န့ၣ် လၢပပှၤကညီဖီခိၣ်န့ၣ် တၢ်ဂ့ၤတအိၣ်တခါမးတအိၣ်ဘၣ်, တၢ်ဂ့ၤတအိၣ်ဘၣ်ပ့ၢ်န့ၣ် သ့ၣ်စၢ်ဖးပပှၤကညီဖီခိၣ် ဝံၤန့ၣ်မၤဟးဂီၤပပှၤကညီတၢ်အိၣ်မူလဲၣ်လဲၣ်လီၤ. အဝဲသ့ၣ်အဃိ ပပှၤကညီတၢ်အိၣ်မူဘၣ်ဟးဂီၤ. မုၢ်ပှၢ်ကံတဂၤအံၤဂီၢ် အမံၤလၢ Susanna လါလါစိ, အဝဲအဂီၢ်န့ၣ် လၢညါယသ့ၣ်ညါသလးအဂီၢ်န့ၣ် အမၤတၢ်မၤလၢပှၤကညီတၢ်ခွဲးတၢ်ယာ်မ့ၢ်နီၤ, human rights န့ၣ်မ့ၢ်အမၤတၢ်မၤ, ခဲကီအဝဲဝဲလီၤလၢ NLD အမၤသကိးလၢပယီၤ, အခဲန့ၣ်ထံၣ်မ့ၢ်နီၤ, အခဲန့ၣ်ပယီၤဟ့ၣ်လီၤတၢ်လီၢ်တၢ်လၤဝံၤန့ၣ် ပယီၤသူဂီၤမ့ၢ်နီၤ, အကစၢ်လၢကစၢ် အဲၣ်ဒိး အလီၢ်ကီတၢ်လီၢ်တၢ်လၤဝံၤန့ၣ် အသူအီၣ်သးအံၤမ့ၢ်နီၤ, တၢ်မ့ၢ်အသူလိာ်သးတဂၤတမ့ၢ်ဧါ, အဟဲသူကဒါပပှၤကညီဒံး. ဖဲ NLD ဟဲထီၣ်ခါန့ၣ် အဝဲမၤဘၣ်စၢၤန့ၢ်ပပှၤကညီဂီၢ် တၢ်ဘျုးတၢ်ဖှိၣ်မနုၤတခါအိၣ်လဲၣ်. NLD ဟဲထီၣ်ခါန့ၣ် ဒုးညါလၢယတဲဖျါ video န့ၣ် စီၤဘၣ်အူကၠံ တၢ်ဂီၤဝဲတ့ထီၣ်န့ၣ် ပယီၤသဲးမးမးဟးဂီၤ, အဝဲတၢ်န့ၣ်ခါန့ၣ် ဝဲဂဲၤဆၢထၢၣ်န့ၢ်ပပှၤကညီဂီၢ်ယါ, ဝဲတဂဲၤဆၢထၢၣ်န့ၢ်ပပှၤကညီဂီၢ်ဘၣ်. မ့ၢ်ဘၣ်တဲန့ၣ်မး နီၢ်အူလၢ်န့ၣ် အဂဲၤဆၢထၢၣ်န့ၢ်ပပှၤကညီဂီၢ်လံ. နီၢ်အူလၢ်လဲၣ် ဂဲၤဆၢထၢၣ်န့ၢ်ပပှၤကညီဂီၢ်ဃိမ့ၢ်န့ၣ် မၤထူရၤမုၢ်နံၤဒဲးန့ၣ် ပယီၤဖီၣ်ကဒါအီၤ, ပှၤအိၣ်လၢပယီၤကျါဒ်သိးသိး နီၢ်အူလၢ်ဂဲၤဆၢထၢၣ်န့ၢ်ပပှၤကညီဂီၢ်လံ, အပာ်ဖျါထီၣ်သးဒူဒူလီၤ. တၢ်န့ၣ်အခါန့ၣ် Susanna လါလါစိန့ၣ် အလဲၤအိၣ်ဖဲလဲၣ်. လၢညါခီန့ၣ်လံ အဝဲဟဲလၢ KNU ကျါ အဟဲတဘျီလံ. ဖဲပၢ်န့ၣ် အဝဲဟဲဝံၤဒီး အဝဲကွၢ် KNU န့ၣ် အဝဲပာ်ဆံးကဒါဝံၤန့ၣ် အဝဲက့ၤတဲအီၣ်ပှၤကညီအဂ့ၢ်အကျိၤဒံးမ့ၢ်နီၤ. အောင်ဆန်းစုကြည် ဟဲထီၣ်ခါန့ၣ် ပပှၤကညီဂီၢ်အဝဲသ့ၣ်မၤန့ၢ်မနုၤခါလဲၣ်. အခဲန့ၣ်အံၤ အသိးဝဲလီၤတၢ်ကီတၢ်ခဲ, အသိးဝဲလီၤတၢ်ကီတၢ်ခဲန့ၣ် ဟဲက့ၤဃ့ကဒါတၢ်မၤစၢၤလၢပပှၤကညီဖီခိၣ်. တၢ်အံၤန့ၣ် မၤစၢၤန့ၢ်ပပှၤကညီကပူၤဖျဲးလီၤလၢပှၤကုၢ်ယါ. မ့တမ့ၢ်ဘၣ်န့ၣ် အဝဲသ့ၣ်ဃ့တၢ်မၤစၢၤန့ၢ်ဝံၤန့ၣ် အဝဲသ့ၣ်ပယီၤကဂ့ၤဝီၢ်, အဝဲသ့ၣ်ဟံၣ်ဖိဃီဖိကဂ့ၤဝီၢ်, အသိးတၢ်အိၣ်မူကဂ့ၤဝီၢ်အဖီခိၣ်မ့ၢ်န့ၣ် အသိးဝဲဟဲဃ့တၢ်မၤစၢၤလၢပပှၤကညီဖီခိၣ်ဝံၤန့ၣ် အကသူၣ်ထီၣ်န့ၢ်ပယီၤအနီၢ်. ဖဲအမိၢ်ပၢဆှၢတၢ်အခါခီန့ၣ် အဝဲသ့ၣ်ပှၤကညီဂီၢ်အတၢ်ကတိၤတထီၣ်န့ၢ်နီတဖျၢၣ်ဖျၢၣ်ဘၣ်. အခဲန့ၣ်အံၤ အမိၢ်လီၤတၢ်ကီတၢ်ခဲအခါခီ ဟဲစံၣ်ထီၣ်လၢပပှၤကညီကျါဝံၤန့ၣ် အဃ့တၢ်မၤစၢၤလၢပပှၤကညီဖီခိၣ်လီၤလံ. အဃ့တၢ်မၤစၢၤပပှၤကညီဖီခိၣ်န့ၣ် ကပူၤဖျဲးန့ၢ်ပှၤကညီဂီၢ်ယါ လၢပယီၤကုၢ်န့ၣ် မ့မ့ၢ်တၢ်န့ၣ်န့ၣ် ပမၤစၢၤသ့. တၢ်မ့ၢ်သနာ် အတၢ်မၤတကၠိအံၤန့ၣ် ပပှၤကညီကပူၤဖျဲးလီၤလၢပှၤကုၢ်န့ၣ်တအိၣ်ဘၣ်. အတၢ်မၤတခါအံၤန့ၣ် အမံၤအသၣ်ကအိၣ်လၢပယီၤကျါ, အဟံၣ်ဖိဃီဖိကပူၤဖျဲးဝဲ, ပယီၤသဲး ကက့ၤပၢဆှၢကဒါပှၤကညီဝံၤန့ၣ် ကမၤဒၢၣ်ကဒါပပှၤကညီ ဒ်သိးလၢအနံၣ် 70 တလၢလီၤအနံၣ် 70 န့ၣ် ကက့ၤဆှၢကဒါပပှၤကညီတၢ်အိၣ်မူလံ. အဃိမ့ၢ်န့ၣ် ပမၤစၢၤပှၤတကၠိတသ့ဘၣ်. အဝဲသ့ၣ်ခံဂၤအံၤ ခဲန့ၣ်ယတဲဖျါလီၤပှၤခံဂၤန့ၣ် အဒိၣ်လီၤလၢပယီၤကျါ, ယၤလၢယဒိၣ်လီၤလၢပယီၤကျါ, အဝဲသ့ၣ်ဝံၤထီၣ်ကၠိလၢပယီၤ university န့ၣ် ယၤလၢယဝံၤထီၣ်ကၠိလၢပယီၤ university လီၤ. တၢ်မ့ၢ်သး ယအိၣ်လၢပယီၤအကျါအဃိမ့ၢ်န့ၣ်, ယဒိၣ်ထီၣ်လၢပယီၤအကျါအဃိမ့ၢ်န့ၣ်, ယကဘၣ်ကွဲကဒါပပှၤကညီဖိလၢကလူၤပိာ်ထွဲပယီၤအခံဒီး ယတကွဲဘၣ်, ယတယီၣ်ကဒါဘီလၢပပှၤကညီဖီခိၣ်ဘၣ်. နတဲ နဲနမၤတၢ်မၤဘၣ်စၢၤလၢ human right အခဲန့ၣ်အံၤန့ၣ် ပပှၤကညီသဲးတၢ်အိၣ်မူန့ၣ် မ့ၢ်အိၣ်လၢပယီၤဖီလာ်န့ၣ် ပှၤကညီတၢ်ခွဲးတၢ်ယာ်န့ၣ် မနုၤမးတအိၣ်ဘၣ်. အခဲန့ၣ် ပပှၤကညီသဲးအိၣ်လၢပယီၤဖီလာ်အနံၣ် 70 ဘျဲၣ်န့ၣ် ပပှၤကညီသဲးတၢ်အိၣ်မူန့ၣ် နထံၣ်အတၢလီၤ. ပှၤလဲၤကဲကုၢ်လၢယိၤကီၢ် ဖဲဖၣ်န့ၣ် ပပှၤကညီပိာ်မုၣ်ဖိသဲး ဘၣ်ဆါလီၤအသး အိၣ်ပှဲၤဂၤလဲၣ်. တၢ်န့ၣ်ဒ်နကသ့ၣ်ညါအါလၢယၤသ့. ပပှၤကညီသုးသဲး အသံဝံၤန့ၣ် အဖိမါအလုၢ်အီၣ်အဖိလံၤသဲး တသ့ဘၣ်အီၤမ့ၢ်န့ၣ် သဲးဘၣ်ဟးဆါအီၣ်လိာ်သးလၢယိၤကီၢ်န့ၣ် အိၣ်ပှဲၤဂၤလဲၣ်န့ၣ် တၢ်န့ၣ်လၢနကသ့ၣ်ညါအါလၢယၤလံ ယဆိကမိၣ်ဒုး. ပှၤကညီမုၣ်ဖိသဲး လဲၤအိၣ်လၢ Singapore သဲး ဘၣ်လဲၤကဲဝဲဟံၣ်ဝဲကုၢ် အသီၣ်တၢ်အိၣ်မူ တၢ်ကီတၢ်ခဲမနုၤတခါလဲၣ်. တၢ်ကစီၣ်သဲးန့ၣ် ဟဲဖျါကျၢၤလီၤ. တၢ်န့ၣ်လၢနသုထံၣ်ပှဲၤမဲာ်လီၤ. နသုဒိၣ်ဝဲလၢပယီၤကျါ, နသုမ့ၢ်တသ့ၣ်ညါ ပပှၤကညီတၢ်အိၣ်မူလၢ ဘၣ်ဟးစံၣ်သမူဘၣ်န့ၣ် နသုတသ့ၣ်ညါဘၣ်နာ်က့, နသုဒိၣ်လီၤလၢပယီၤကျါ, ပှၤကညီဖိလၢဟဲလၢထံတၢ်စွ့သဲးကၠိန့ၣ်န့ၣ် ပယီၤထံၣ်အဝဲသ့ၣ်န့ၣ် ကုၢ်တခါလီၤ. အဟံၣ်န့ၣ် အဝဲသ့ၣ်မ့ၢ်ကိးအသးကုၢ်န့ၣ် အသီၣ်ကိးလၢပပှၤကညီမုၣ်ဖိသဲးလီၤ. ပယီၤန့ၣ် ထံၣ်ပပှၤကညီသဲးန့ၣ်လၢအကုၢ်တခါလီၤ. တၢ်န့ၣ်လၢနသုအိၣ်ပယီၤကျါ နသုကသ့ၣ်ညါထွဲအံၤလီၤ. တၢ်မၤသးနသုသ့ၣ်ညါထွဲနာ်က့ နသုပပှၤကညီဖိသဲးတၢ်အိၣ်မူ ပှၤသးစၢ်သးတအိၣ်ဘၣ်ကၠိမိၢ်မိၢ်နီၢ်နီၢ် ဘၣ်လဲၤကဲဝဲကုၢ် ဘၣ်လဲၤအိၣ်ဖှီၣ်ဖှီၣ်နၤလၢပှၤထံပှၤကီၢ် ပကစၢ်ပကစၢ်ပထံကီၢ်လံပအိၣ် ခုခုယုၢ်ယုၢ်တသ့ဘၣ်. ခါဆူညါပဖိပလံၤ မ့ၢ်အိၣ်လၢပယီၤဖီလာ်န့ၣ် ပှၤတကၠိအံၤတၢ်အိၣ်မူန့ၣ် ဒ်ကဟးဂီၤလီၤန့ၣ် သုသးပှၢ်လၢယၤ ဖးဒိၣ်က့ၤညါ သုခီဖျိဘၣ်စၢၤတကၠိဝံၤတကၠိ ပယီၤခိၣ်နၢ်တကၠိဝံၤတကၠိ သုခီဖျိဘၣ်စၢၤ နသုထံၣ်မဲာ်ပှဲၤဝံၤန့ၣ် နသုတအဲၣ်ဒိးဘီလီၤနသုသးနီတဘျီဘျီလၢယၤ. နပာ်ဒိၣ်ပယီၤထဲအံၤတီၤညါန့ၣ် ခါဆူညါမုၢ်တနံၤ နဖိနလံၤသဲး ပာ်ဒိၣ်ပယီၤဝံၤန့ၣ် ကဆီဟံၣ်ဆီဃီလၢပယီၤ နသးသးအုးတအိၣ်ယၤ. နမ့ၢ်ပာ်ဒိၣ်ထဲအံၤတီၤန့ၣ် နဖိနလံၤသဲးန့ၣ် မုၢ်တနံၤန့ၣ် ကပာ်ဒိၣ်ပယီၤလီၤ ကလူၤပိာ်ပယီၤခံလီၤ. ယဲယပၢ်ဒုးတဲကျၢၤလီၤမး ပှၤကညီမုၣ်သဲးန့ၣ် နါဒ့မံတအိၣ်ဘၣ်န့ၣ် ပယီၤဟ့ၣ်ဒုးအီၣ်အ့မးအီၣ်လံမးနီၤ. ယဲယပၢ်တဲကျၢၤလီၤတၢ်ကတိၤတခါန့ၣ် တၢ်ကတိၤတခါဒ်ဟဲလၢယပၢ်တၢ်ကတိၤတမ့ၢ်ဘၣ် ဟဲလၢပယီၤသဲးအိၣ် ပယီၤတဲမးနီၤ ကရင်မတွေက နှာခေါင်းမပါဘူးဆိုလို့ရှိရင် ချီးကျွေးတောင်စားတယ် တၢ်ကတိၤတခါ ယပၢ်သိၣ်ဘီလၢကျၢၤလီၤ. အဃိမ့ၢ်န့ၣ် ဝံသးစူၤလီၤ ယတဲတၢ်တခါအံၤ ကရၢတစဲး တၢ်မနုၤယတၢ်ကတိၤတခါအံၤ ဟဲလၢယပၢ်အိၣ်တမ့ၢ်ဘၣ် ယအိၣ်တမ့ၢ်ဘၣ် ဟဲလၢပယီၤအိၣ် ပယီၤတၢ်ကတိၤတခါအံၤ အဘၣ်ဒိဘီလၢပှၤကညီမုၣ်ထဲလဲၣ်တီၤလဲၣ်. နၤလၢအပိာ်မုၣ်တဂၤလီၤဒီး ယတလိၣ်တဲအါအါဘၣ် ပှၤကနၣ်မ့ၢ်ပၢၢ်ဒီးပှၤကနၣ်ပၢၢ်လီၤ. အဃိမ့ၢ်န့ၣ် ယၤလၢယမုၢ်လၢ်လၢနၤလၢ ပှၤကညီမုၣ်လၢအနါဒ့ပၢ်တဂၤလီၤမးနီၤ. အခဲန့ၣ်အံၤ European Karen Network တၢ်ဂ့ၢ်တၢ်ကျိၤတခါအံၤန့ၣ် အသိးဝဲမၤထီၣ်န့ၣ် အသိးအတၢ်မုၢ်လၢ်မနုၤတခါလဲၣ်. ဖဲ European Karen ဟဲတကၠိအံၤန့ၣ် ပှၤအါဂၤန့ၣ် ဟဲလၢ ဒုက္ခသည်စခန်းလီၤ. ဟဲပှၤတကၠိအံၤဘၣ်တူၢ်ဘၣ်ဖဲလဲၣ်တီၤလဲၣ်န့ၣ် နၤနၤယၤယၤသ့ၣ်ညါကိးဂၤဒဲးလီၤ. အဃိန့ၣ် ပှၤတကၠိအံၤအလီၢ်ခံန့ၣ် ဘၣ်တူၢ်ဘၣ်ထဲလဲၣ်တီၤလဲၣ် ဘၣ်စံၣ်သမူပယီၤ အသိးတၢ်အိၣ်မူတကၠိသး ဘၣ်ဟးစံၣ်သမူ ဘၣ်ဟးစံၣ်သမူပယီၤ အခဲန့ၣ်အံၤလၢပှၤကညီကပူၤဖျဲးပှၤ နသုဘၣ်ဃုကျၢၤလီၤ. နသုတဃုကျၢၤဘၣ်န့ၣ် နသုမၤစၢၤပယီၤဝံၤန့ၣ် နသုပယီၤကဟဲက့ၤပၢဆှၢဝဲပှၤ နသုဃုထီၣ်ကျၢၤတခါလီၤ. သူၣ်ဒီး နသုအဲၣ်ဒိးသူၣ်ဘၣ်သး ပယီၤနီလၢပပှၤကညီအဃံ နသုကထုးကဒါပပှၤကညီသးအသူၣ်အသး ပပှၤကညီသးအသူၣ်အသး နသုကဟံးကဒါပှဲၤဖျၢၣ်ဒ်လဲၣ် နသုကအဲၣ်ဒိးဟံးဒံးပှဲၤဖျၢၣ်ဒ်လဲၣ်. ပှၤဟဲတုၤ Europe ခဲလၢာ်ခဲဆ့န့ၣ် ပှၤကညီခဲလၢာ်ခဲဆ့န့ၣ် တတူၢ်လိာ်ပယီၤဘၣ်. ပှၤအါဂၤနတူၢ်လိာ်ပယီၤဘၣ်. နသုခံဂၤသၢဂၤလီၤတူၢ်လိာ်ပယီၤဝံၤန့ၣ် နသုသူထီၣ်ပှၤကညီနီတယၢ် နသုသူထီၣ်ပှၤကညီဆ့ကူဆ့ကၤ နသုသူထီၣ်ပှၤကညီ Karen အမံၤတခါဝံၤ နသုသူအီၣ်ပပှၤကညီ ဖဲခဲန့ၣ် နသုကရၢကရိသးန့ၣ် တၢ်ကရၢကရိပူၤန့ၣ် မတၤဂၤကကဲဘၣ်သးပယီၤကုၢ်ဝံၤန့ၣ် ဆဲးသတၣ်ဒုးပပှၤကညီဖီခိၣ်န့ၣ်န့ၣ် ပသ့ၣ်ညါ ပှၤကညီဟဲတုၤလၢဖဲကီၢ်ချၢသဲးဒ်န့ၣ် မ့ၢ်ဘၣ်တဲန့ၣ် တသ့ပယီၤတၢ်ကတိၤဘၣ်န့ၣ် အိၣ်ဒီဒူၣ် အဝဲသ့ၣ်သ့ၣ်ညါပယီၤမၤဒၢၣ်မၤအၢမၤသီသဲးန့ၣ် အဝဲသ့ၣ်သ့ၣ်ညါ တၢ်မ့ၢ်သးအဝဲသ့ၣ်သ့ၣ်ညါဘၣ်တခါန့ၣ်ဒုး ပယီၤသဲးအခီၣ်ခါ ပယီၤသဲး ကောက်ကျစ်စဉ်းလဲ တၢ်တခါန့ၣ် ပပှၤကညီကီၢ်လီၢ်ဒုးယသ့ၣ်ညါဘၣ်မးနီၤ ပယီၤသဲး ကောက်ကျစ်စဉ်းလဲ ကၠိအံၤန့ၣ် ပှၤကညီလၢဒိၣ်ထီၣ်လၢဒဲကဝီၤကၠိန့ၣ် တသ့ၣ်ညါပယီၤသဲးအခီၣ်ခါထဲန့ၣ်တီၤဘၣ်. ပယီၤသဲးအခီၣ်ခါ ပယီၤသဲး ကောက်ကျစ်စဉ်းလဲ န့ၣ် ပှၤအိၣ်လၢပယီၤကျါတကၠိန့ၣ်လီၤ. ပယီၤ ကောက်ကျစ် မနုၤခါန့ၣ် ပဝဲဒၣ်ပသ့ၣ်ညါ အခဲန့ၣ် ပှၤခံဂၤအံၤန့ၣ် ပယီၤဟ့ၣ်လီၤတၢ်လီၤတၢ်လၤအဃိန့ၣ် အဝဲသ့ၣ်ဂဲၤဆၢထၢၣ်လီၤ. အဝဲသ့ၣ်မးတမ့ၢ်ဘၣ် ယၤလၢယမံၤယသးအိၣ်လၢပယီၤကျါတဂၤလီၤ. ယၤလၢပယီၤသဲးအဲၣ်ဒိးဖီၣ်သကိးစုလၢယၤအိၣ်ဒီဒူၣ်အံၤလီၤ. တၢ်မ့ၢ်သးယတဖီၣ်သကိးစုလၢပယီၤဘၣ်. ယကန့ၢ်ယလီၤယလၤအဂီၢ် ယကမံၤယသၣ်ကဒိၣ်အဂီၢ်န့ၣ် ယကဘၣ်က့ၤယီၤကဒါဘီလၢပပှၤကညီဖီခိၣ်ဒုးတအိၣ်ဘၣ်. အဃိမ့ၢ်န့ၣ် ဝံသးစူၤ နသုသဲး မ့ၢ်တမၤဂ့ၤန့ၢ်ပပှၤကညီတၢ်အိၣ်မူန့ၣ်ဘၣ်န့ၣ် မၤတဂ့ၤ. တၢ်မ့ၢ်သးမၤအၢပပှၤကညီတၢ်အိၣ်မူတဂ့ၤ. ပယီၤသဲးသူပပှၤကညီဝံၤန့ၣ် ပယီၤသဲးဟဲမၤဟးဂီၤပပှၤကညီတၢ်အိၣ်မူ ဟဲပၢဘီလၢ အဃိမ့ၢ်န့ၣ် ပဝဲလၢပှၤကညီဖီခိၣ်န့ၣ် ပယီၤမၤနၢၤဘၣ်စၢၤ ပယီၤကိလိုနီဘၣ်စၢၤန့ၣ် ဖးယံာ်လံ. ပယီၤကိလိုနီကၠိအံၤ ပယီၤလီၤဟဲကိလိုနီပဝဲလၢတမ့ၢ်ဘၣ်. ပယီၤလီၤဟဲမၤဟးဂီၤပဝဲလၢတမ့ၢ်ဘၣ်. ပကဘၣ်ဆိကမိၣ်ကဒါ ပှၤကညီပယီၤသူကၠိအံၤန့ၣ်န့ၣ် ပဝဲလၢ ပတလိၣ်အါနၢ်လၢၤဘၣ်. ပမ့ၢ်ဘၣ်တဲပဘၣ်တဲလီၤ. ပမ့ၢ်ဘၣ်ထီ ထီဒါပကဘၣ်ထီဒါလီၤ. ဘၣ်မနုၤဃိလဲၣ်န့ၣ် ပှၤတချုးန့ၣ် ပယီၤသူအဝဲသ့ၣ်, အဝဲသ့ၣ်အဒီတကီသးတၢ်လီၤလးလၢပယီၤဖီခိၣ်ဝံၤန့ၣ် အဝဲသ့ၣ်ဟဲမၤဟးဂီၤပပှၤကညီတၢ်အိၣ်မူ, ပှၤတချုးအံၤအဃိပဝဲလၢတၢ်အိၣ်မူန့ၣ် တပူၤဖျဲးလၢပယီၤကုၢ်လၢၤဘၣ်. အဃိန့ၣ်လၢအဖုခံခါန့ၣ် မၤဟးဂီၤပပှၤကညီတၢ်အိၣ်မူ, ခဲန့ၣ်အံၤ လံာ်ကဟဲက့ၤမၤဟးဂီၤပပှၤကညီတၢ်အိၣ်မူဒီး ပတူၢ်လိာ်တသ့ဘၣ်. ဖဲယတမၤကတၢၢ်ယ video ဘၣ်န့ၣ် ယကပာ်ဖျါန့ၢ်နသု ပယီၤမၤထူရၤ မၢဘၣ်ခၢၣ်အတၢ်ကတိၤတခါမ့ၢ်နီၤ. ဖဲတၢ်ဂီၤတခါအံၤ အခီပညီန့ၣ်မနုၤလဲၣ်န့ၣ် ပဝဲလၢပှၤကညီသ့ၣ် ကဲပယီၤကုၢ် အိၣ်လၢပယီၤဖီလာ်န့ၣ် ပတၢ်အိၣ်မူန့ၣ် အမုာ်အယုၢ်လံ ပအိၣ်လၢကလၤဝါဖီလာ်လံမ့ၢ်နီၤ. တၢ်တခါအံၤ မၢဘၣ်ခၢၣ်အတၢ်ကတိၤ မုၢ်တနံၤပယီၤမ့ၢ်က့ၤပၢဆှၢကဒါပဝဲလၢ်န့ၣ် ပှၤခံဂၤအံၤန့ၣ် ကကဲထီၣ်ပယီၤမၤထူရၤလီၤ. ပဝဲလၢပှၤကညီတၢ်အိၣ်မူမ့ၢ် ကကဲလီၤဒ်လဲၣ်. ပဝဲလၢပှၤကညီတၢ်အိၣ်မူဒီး ကဘၣ်ဟးဆံၣ်သၢမှံ ကဲလီၤထွံၣ်လီၤထီသးလီၤ. အဝဲသ့ၣ်န့ၣ်မး အယီၤကဒါဘီလၢပပှၤကညီဖီခိၣ်န့ၣ်မး အဝဲသ့ၣ်အတၢ်မဲာ်ဆှးတအိၣ်ဘၣ် အဂဲၤဆၢထၢၣ်ဒူဒူဘူးလံန့ၣ် ပဝဲလၢပဂဲၤဆၢထၢၣ်လၢတၢ်သဘျ့ကျါကၠိန့ၣ် ပတလိၣ်မဲာ်ဆှးနီတမံၤမံၤဘၣ်. ပကဘၣ်ဂဲၤဆၢထၢၣ်ဒူဒူလီၤ. ပှၤတချုးအံၤန့ၣ် ပတူၢ်လိာ်ဝဲသ့ၣ် ပဟ့ၣ်လီၤအဝဲသ့ၣ်တၢ်လီၢ်တၢ်လၤတသ့ဘၣ်. ပှၤတချုးအံၤအတၢ်မၤသးန့ၣ် ပဘၣ်ထီဒါလီၤ. ပှၤတချုးအံၤ အပီၢ်ပယီၤခံကၠိန့ၣ် မၤဟးဂီၤပဝဲလၢပှၤကညီတၢ်အိၣ်မူလီၤ. အခဲန့ၣ်အံၤန့ၣ် ပဝဲလၢကပူၤဖျဲးလီၤလၢပယီၤဖီလာ်န့ၣ် ပတၢ်မုၢ်လၢ်အလီၢ်ခံကတၢၢ်တခါလီၤ. ပှၤကလုာ်ဃၣ်ဃၢၤထီဒါပယီၤကိးဂၤဒဲးလံ. နနၤယၤယၤ ကပူၤဖျဲးလီၤလၢပယီၤအကုၢ်န့ၣ်ဒ်ဝဲ ကျၢၤစၢၤကိးဂၤဒဲးလံ. အခဲန့ၣ်အံၤမး ပဝဲလၢပှၤမ့ၢ်တကျၢၤစၢၤဘၣ် ပှၤလဲၤပီၢ်ပယီၤခံကၠိအံၤ ပမ့ၢ်ကွၢ်ကဒါအဝဲသ့ၣ်မဲာ် ပအါနၢ်လိာ်သးဒုး ပဝဲလၢပှၤကညီကလုာ်ဒုး လီၤမၢ်လၢပယီၤဖီလာ်လီၤ. ဟီၣ်ခိၣ်အီၣ်ယုၢ်ပပှၤကညီန့ၣ် ကလီၤမၢ်ပပှၤကညီတဂၤလီၤ. စၢၤတကိးစၢၤမ့ၢ်ယုၢ်လိာ်သးဒုး ပစၢၤကလီၤမၢ်ခဲလၢာ်ခဲဆ့လီၤ. အဃိမ့ၢ်န့ၣ် ပစၢၤတကိးစၢၤဟဲက့ၤယုၢ်လီၤပဝဲလၢတကၠိအံၤန့ၣ် ပဝဲလၢလ့ၤတက့ၤ ပတူၢ်လိာ်အဝဲသ့ၣ်တသ့လၢၤဘၣ်. ပကီၢ်သဘျ့ကန့ၢ်ဝီန့ၣ် အိၣ်ဖဲပစုလိၤလီၤ. ပကကျၢၤစၢၤဝံၤန့ၣ် ပကမၤန့ၢ်တုၤပန့ၢ်ပထံပကီၢ် တၢ်တကဲထီၣ်ဘၣ်န့ၣ် တအိၣ်နီတခါခါဘၣ်. ပမ့ၢ်မၤန့ၣ် ကဲထီၣ်ကိးခါဒဲးလီၤ. တၢ်ဘျုးဖးဒိၣ်လီၤ.